န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ, ဖဲမုၢ်ကၢၢ်န့ၣ်ဒီး ယပီရၤလီၤတၢ်ကစီၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်ဟဲဝဲနုာ်ကဒီးတခါ ကိးကိးလၢၤလၢၤကဒီးနီၤ, ကဲထီၣ်ဝဲဒၣ်သးလၢကီၢ်ကၠီၣ်တဲၣ်အပူၤ. ဘၣ်ဆၣ်နာ်က့ဒီး တၢ်ကစီၣ်တခါန့ၣ် ယကတဲခဲကၢၤမးနီၤ, တကၠိဖိမး ယကတဲဆိလၢတၢ်တခါအံၤ, အကဲဝဲဒၣ်တၢ်ကစီၣ်တခါလၢဖး အဝဲဒၣ်ဘၣ်ဆၢဘၣ်တီၤညါနီၤ, တၢ်ကစီၣ်တိခိၣ်တခါအံၤန့ၣ်နီၤ ကဲထီၣ်ဝဲဒၣ်အသး ဖဲမဟါတနံၤနီၤ, ပှၤအိၣ်ဝဲဒၣ်တဂၤ အမံၤဝဲဒၣ်လၢ လီၣ်ဖံထၣ်ခူဖူၣ် အသးအိၣ်ဝဲဒၣ် 71 နံၣ်, တၢ်တဂၤအံၤန့ၣ်နီၤ အဝဲကဲဝဲဒၣ် ပှၤဘၣ်ကီၤလၤတၢ်ဘါအခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ အပုၢ်ပိာ်ခွါတံၢ်တံၢ်နီၤ, လီၣ်ဖံထၣ်ခူဖူၣ်. တၢ်တဂၤအံၤန့ၣ်နီၤ တၢ်ကဲထီၣ်အသးဒီးအီၤဖဲမဟါန့ၣ်နီၤ ဝဲလၢစိၤချါနီၤ, လၢအဝဲဒၣ် လီၤကဒါက့ၤလၢဖၣ်ကတၢၢ်အံၤတကပၤနီၤ, လၢယိၤကီၢ်န့ၣ် အဝဲဒၣ် ဘၣ်တၢ်ဆဲးသံဝဲဒၣ်ပှၤတဂၤအံၤန့ၣ် လၢဃဲၤတဲဝဲဒၣ်ဒ်န့ၣ်နီၤ. ဖဲတၢ်ကဲထီၣ်သးအလီၢ်န့ၣ် ကဲဝဲဒၣ်ပှၤဆါဝဲဒၣ်ကသူဟီၣ်ဘီၣ်အတၢ်လီၢ်တတီၤ, ဒီးဖဲန့ၣ်အခါန့ၣ်ဒီး လီၣ်ဖံထၣ်ခူဖူၣ်အံၤန့ၣ် အဝဲလဲၤပှ့ၤအီၣ်ကသူနီၤ, လဲၤပှ့ၤအီၣ်ကသူဝံၤလီၤ ပှၤလၢအဆဲးသံအီၤတဂၤန့ၣ် အဝဲဒၣ်လဲၤပှ့ၤအီၣ်ဃိးသၣ်ဘီၣ်နီၤ, လဲၤပှ့ၤအီၣ်ဃိးသၣ်ဘီၣ်ဆၣ်န့ၣ် ဘုးတၢ်လီၤသးလီၤ. လီၣ်န့ၣ်ပှ့ၤအီၣ်တၢ်သူ, မ့မ့ၢ်ပှၤလၢအဆဲးသံတၢ်တဂၤန့ၣ် လဲၤပှ့ၤအီၣ်ဃိးသၣ်ဘီၣ်, ဒီးတုၤမ့ၢ်လၢအဝဲဒၣ်ထံၣ်ဝဲဒၣ်လီၣ်တဂၤဆ့ၣ်နီၤအိၣ်ခိးတၢ်သူနီၤ, ဖဲပှၤဘိၣ်န့ၢ်အီၤအခါန့ၣ် အဝဲလဲၤဝၢ်ဃီၤဝဲဒၣ်လၢလီၣ်တဂၤအအိၣ်န့ၣ်နီၤ, လဲၤကၠီၤဝဲဒၣ်ဒီးဃဲၤတဘ့ၣ်ဒီးဆဲးဝဲဒၣ်ထံၣ်န့ၣ်နီၤ, အဝဲတဂၤဒီးကူလီၤဝဲပူၤဒီး ကူလီၤဝဲပူၤဝံၤဘျီန့ၣ်ဒီး ပှၤဖဲန့ၣ်သ့ၣ်တဖၣ်န့ၣ်နီၤ ကရီမၤစၢၤဝဲဒၣ်လီၣ်တဂၤဝံၤဘျီန့ၣ် လဲၤဆှၢဝဲဒၣ်လၢတၢ်ဆါဟံၣ်နီၤ. ဘၣ်ဆၣ်နာ်က့ဒီးလၢခံန့ၣ်ဒီး အဝဲသံတ့နီၤ, အဝဲသံသုးဘၣ်, အခီပညီန့ၣ်ဒီးတမူလၢၤဘၣ်နီၤ, အတၢ်န့ၣ်နးတလၢလၢကဲၣ်ဆိးနီၤ. ဖဲပှၤလၢအဆဲးတၢ်တဂၤန့ၣ်ဒီး ပှၤတသ့ၣ်ညါက့ဘၣ်နီၤ, မ့ၢ်လၢမနုၤအဃိလဲၣ် လၢအဘၣ်လဲၤဆဲးဝဲဒၣ်လီၣ်ဖံထၣ်ခူဖူၣ်တဂၤအံၤ တုၤလၢတၢ်သံတစုန့ၣ်နီၤ. ဒီးလၢခံဘျီန့ၣ် ပှၤလၢအဆဲးတၢ်တဂၤန့ၣ် ဘၣ်တၢ်သ့ၣ်ညါက့ၤဝဲဒၣ်အမံၤ, အမံၤဝဲဒၣ်လၢ ရီၣ်ဟံၣ်နီၤ ခူခါလံၣ်မံၣ်နီၤ, အဝဲအသးအိၣ်ဝဲဒၣ် 47 နံၣ်နီၤ, အဝဲကဲပှၤဆဲးသံဝဲဒၣ်လီၣ်ဖံထၣ်ခူဖူၣ်န့ၣ် ဝံၤဘျီန့ၣ်ဒီး ဖဲအဝဲဆဲးသံဝဲဝံၤအလီၢ်ခံန့ၣ် အဝဲဒၣ် ကိးဆူၣ်ဝဲဒၣ်စဲးကၢးတဆိနီၤ, အဝဲထီၣ်ဝဲဒၣ်ဒီးဃဲၤန့ၣ် မ့ၢ်တၢ်လဲၤဆှၢအီၤဒ်သိးဒီး အဝဲဒၣ်ကစံၣ်အဂီၢ်န့ၣ် လၢခံဘျီန့ၣ်ဒီး ပၢၤကီၢ်လူၤအီၤဒီးဖီၣ်အီၤချုးန့ၣ်လီၤ. ဒီးပှၤသံကွၢ်သံဒိးအတၢ်န့ၣ်ဒီး ပှၤသံကွၢ်တမျိုးတဲတမျိုးနီၤ, အခီပညီတဲတၢ်ဘံဘူစၢၤသၢပျ့ၤဘံဘူနူၤပၢၢ်နၢ်ပၢၢ်ဘၣ်. ဒီးဝံၤဘျီန့ၣ်ဒီး ပၢၤကီၢ်လဲၤကိးလၢတၢ်ဆါဟံၣ်လဲၤမၤကွၢ်ဝဲဒၣ်အဆံၣ်, ဒီးထံၣ်ဘၣ်ဝဲဒၣ်လၢပှၤဝဲန့ၣ် အဆံၣ်အကျါနီၤ အိၣ်ဝဲဒၣ်ဒီးကသံၣ်ကသီသ့ၣ်တဖၣ်, ဒီးသံကွၢ်ပှၤလၢတၢ်ခိၣ်တၢ်ဃၢၤသ့ၣ်တဖၣ်တဲဝဲပှၤတဂၤအံၤနီၤ မ့ၢ်ပှၤလၢအစူးဝဲကသံၣ်ဘုးတၢ်ကီးလီၤ တဲဝဲနီၤ. အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်လၢ အဝဲဆဲးသံဝဲဒၣ်လီၣ်ဖံထၣ်ခူဖူၣ်အခါန့ၣ် ဘၣ်တဘၣ် အဝဲကမူၤကသံၣ်န့ၣ်လီၤ. ဒီးနီၤ အဝဲအံၤန့ၣ် မ့ၢ်ဝဲဒၣ်လီၣ်ဖံထၣ်ခူဖူၣ်, ဒီးတနံၤညါအံၤလီၤနီၤ တဂီၤညါအံၤ ဖဲ 22 သီလၢယိၤကီၢ်အံၤန့ၣ်နီၤ တၢ်ဆၢကတီၢ်န့ၣ်ဖဲ မုၢ်ဂီၤနီၤ အနၣ်ရံၣ် 10 32 ပနံးန့ၣ် လီၣ်နီၤ ဖံထၣ်ခူဖူၣ်အကၠီ ပကိးဝဲဒၣ်မံၤလၢ Aziz ဖံထၣ်ခူဖူၣ်, တၢ်လၢ Aziz ဖံထၣ်ခူဖူၣ်န့ၣ် အဝဲကဲဝဲဒၣ် ကီၤလၤတၢ်ဘါအခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်အပူၤနီၤ. အဃိသတးဒီးန့ၣ်ဒီး တနံၤညါအံၤနီၤ Aziz ဖံထၣ်ခူဖူၣ်န့ၣ် အဝဲသံကဒီးဝဲဒၣ်နီၤ ဖဲအနၣ်ရံၣ် 10 32 ပနံးနီၤ. အဝဲန့ၣ်ဒ်တမ့ၢ်လၢပှၤမၤသံအီၤဘၣ်နီၤ, တၢ်ကစီၣ်ကွဲးဝဲဒၣ်လၢ အဝဲဆိးက့နီၤ ဆိးက့ဖးယံာ်လံ. အဃိသတးဒီးန့ၣ်ဒီး တနံၤညါအံၤ အဝဲသံဝဲဒၣ်ဖဲတၢ်ဆါဟံၣ်ကိးဝဲဒၣ်လၢ โรงพยาบาลจุฬาลงกรณ์ အပူၤန့ၣ်လီၤ. ဒီး Aziz ဖံထၣ်ခူဖူၣ်အံၤနီၤ အဝဲမ့ၢ်ဝဲဒၣ် ကီၤလၤသူတၢ်ဘါခိၣ်လၢကီၢ်ကၠီၣ်တဲၣ် 18 ဂၤတဂၤန့ၣ်လီၤ. အဃိသတးဒီး ယတဲတၢ်ကစီၣ်တခါအံၤ ဖးဘၣ်ဆၢဘၣ်တီၤနီၤ, အပုၢ်ဒီးသံဖဲမဟါ ပှၤဆဲးသံ, အကၠီဒီးဆိးက့သံကဒီးဖဲတၢ်တနံၤညါအံၤနီၤ သံဝဲဒၣ်တဂၤတနံၤန့ၣ်လီၤ. တၢ်တခါအံၤမ့ၢ်ဝဲဒၣ်တၢ်တခါလၢ အဖးဘၣ်ဆၢဘၣ်တီၤညါနီၤ, အဃိသတးဒီးန့ၣ်ဒီး မၤတဘၣ်ဘၣ်နီၤ, တၢ်ကဲထီၣ်တ့ၢ်လံအသးနီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်နီၤ ဖုၣ်ဖုၣ်ကိာ်ဖိလၢတဲပၠးဂုာ်တံၤသကိးသ့ၣ်တဖၣ်နီၤ လၢမုၢ်တဂီၤညါအံၤန့ၣ်လီၤ. မ့မ့ၢ်လၢအဝဲ Arthit Pithakkhunphon အကၠိၣ်န့ၣ်ဒုး ဒ်ကီၤလၤ အတၢ်ဘၣ်အသိး လၢ 24 နၣ်ရံၣ်အတီၢ်ပူၤ ကဘၣ်တၢ်ခူၣ်လီၤကွံာ်အီၤ ဒီးလၢဂီၤတနံၤန့ၣ် အနၣ်ရံၣ် 10 တခီန့ၣ်ဒီး ကဘၣ်တၢ် ပကတဲဒ်လဲၣ် ဘၣ်န့ၢ်အတၢ်ဘါ ဒိၣ်ဒိၣ်မုၢ်မုၢ် လၢဆိခလါအတၢ်ပၢ လၢကီၤလၤတၢ်ဘါလီၢ်တတီၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် ခံခါတခါ လၢတနံၤညါအံၤ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤပှဲၤအံၤလီၤ. တၢ်ဘျုး.